န့ၣ်လၢအဂ့ၤ, န့ၣ်လၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်ခဲလၢာ်, ဒီပုၢ်ဒီဝဲၢ်တနံၤညါ ယဟံးန့ၢ်တၢ်ကစီၣ်လၢ page The News အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ်လၢ ทนม็อบมวลชนไม่ไหว เซเลนสกีสั่งปลด ผบ.สส. ก่อนเสียรังวัดอำนาจในสภา တဲဝဲဒၣ်လၢ Zelensky န့ၣ် တူၢ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်တၢ်ဆီၣ်သနံး တန့ၢ်ဘၣ်အဃိသတးဒီးန့ၣ်ဒီး အဝဲဖၠူးကွံာ်ဝဲဒၣ် သုးခိၣ်ကျၢၢ်ဒိၣ်ကတၢၢ်လၢ Ukraine အကီၢ်ပူၤလံ တဲဝဲဒၣ်ကကန့ၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 22 နွံ 2026 ဖဲအပူၤကွံာ် 1 နၣ်ရံၣ်အံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ Volodymyr Zelensky Ukraine အကီၢ်ခိၣ် အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်လီၤ. ပာ်ဖျါထီၣ်ဝဲဒၣ်လၢအပူၤကွံာ် 7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်လံဧသ, အဝဲပာ်ဖျါဝဲဒၣ်လၢတဲဝဲထုးကွံာ်ဝဲဒၣ် သုးခိၣ်ကျၢၢ်ဒိၣ်ကတၢၢ် Oleksandr Syrskyi လၢသုးခိၣ်ကျၢၢ်ဖးဒိၣ်ကတၢၢ်လၢ Ukraine ကီၢ်ပူၤအလီၢ်အလၤလံ. ဝံၤဘျီန့ၣ်ဒီးလၢသုးခိၣ်ဖးဒိၣ်, သုးခိၣ်ဒိၣ်ကတၢၢ်အလီၢ်အလၤန့ၣ် အဝဲပာ်ထီၣ်က့ၤဝဲဒၣ်သုးခိၣ် Mykola Drapatyi အသးအိၣ်ဝဲဒၣ် 43 နံၣ်. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒီး ခီဖျိလၢပှၤဝ့ၢ်ဖိသ့ၣ်တဖၣ်န့ၣ် တဘၣ်သးလၢ အဝဲဒၣ်သုးခိၣ် Oleksandr Syrskyi အိၣ်လၢလီၢ်လၤလၢၤဘၣ်. ဖဲအပူၤကွံာ်န့ၣ်ဒီး အဝဲလဲၤဘၣ်ဂ့ၤဂိၤလိာ်သးဒီးတၢ်ဒီသဒၢဝဲၤကျိၤခိၣ်တဂၤ အဃိသတးဒီးန့ၣ်ဒီး ပှၤဝ့ၢ်ဖိန့ၣ် အဲၣ်ဘၣ်ဝဲဒၣ်လၢတၢ်ဒီသဒၢဝဲၤကျိၤခိၣ်တဂၤန့ၣ် ဒိၣ်န့ၢ်ဒံးသုးခိၣ်ဖးဒိၣ်တဂၤအံၤ အဃိသတးဒီးန့ၣ်ဒီး လၢခံဘျီန့ၣ် Zelensky တူၢ်တန့ၢ်ဘၣ် ဘၣ်ထုးကွံာ်ဝဲဒၣ်သုးခိၣ်ဖးဒိၣ်တဂၤအံၤ ဒီးပာ်ထီၣ်က့ၤဝဲဒၣ် Mykola Drapatyi အသးအိၣ် 43 နံၣ် အညါဒုးတပှၢ်ဒံးဘၣ်နီၤ လၢသုးခိၣ်ဖးဒိၣ်တဂၤအံၤအလီၢ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢ တၢ်ဘၣ်ထုးကွံာ်ဝဲဒၣ် သုးခိၣ်ဖးဒိၣ်တဂၤအံၤ အလီၢ်အလၤန့ၣ်ဒီး ကဲထီၣ်ဝဲဒၣ်အသးဖဲအပူၤကွံာ် တဲဝဲဒၣ် Zelensky န့ၣ် ဖၠူးကွံာ်ဝဲဒၣ် Mykola Fedorov တၢ်တဂၤန့ၣ် ယတဲဂုာ်သုလံ အဝဲမ့ၢ်ဝဲဒၣ် တၢ်ဒီသဒၢဝဲၤကျိၤခိၣ် ဒီးမ့ၢ်ပှၤသးစၢ်လီၤ 35 နံၣ်လီၤ. ပှၤဝဲန့ၣ်ဒီး တဲဝဲဒၣ်ခီဖျိလၢအဝဲဘၣ်ဂ့ၤဂိၤဝဲဒၣ်ဒီးသုးခိၣ်ဖးဒိၣ်လၢ တၢ်ဖၠူးကွံာ်အီၤဖဲတနံၤညါအံၤတဂၤအံၤန့ၣ် အဃိသတးဒီးန့ၣ်ဒီး ဟဲသးခီဖျိလၢ တၢ်ဖံးသကိးမၤသကိးလၢအပူၤကွံာ်ခံဂၤန့ၣ် တၢ်ဖိးမံလီၤတအိၣ်ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ဖဲန့ၣ်န့ၣ် အဝဲ Zelensky န့ၣ် ဖၠူးကွံာ်ဆိဝဲဒၣ် Fedorov ဝံၤမး ဝံၤမး ဝံၤဘျီန့ၣ် စှၤသီန့ၣ်ဒီး အဝဲဖၠူးကွံာ်ကဒီးဝဲဒၣ် သုးခိၣ်ဖးဒိၣ် Oleksandr Syrskyi ကဒီး အခီပညီပှၤခံဂၤန့ၣ် လၢအပူၤကွံာ်န့ၣ် အဘၣ်ဂ့ၤဂိၤလိာ်သး အဝဲ ခီဖျိလၢဘၣ်ဂ့ၤဂိၤအဃိန့ၣ်ဒီး တိခိၣ်န့ၣ် Zelensky နီၢ်စံၣ်ထီၣ်ဆိလၢ အဝဲတၢ်ဒီသဒၢဝဲၤကျိၤခိၣ် Fedorov ဝံၤမး နီၢ်စံၣ်ထီၣ်ဝဲဒၣ်ဝံၤမးန့ၣ်ဒီး ပှၤသဝီဖိပှၤဝ့ၢ်ဖိပအူထီၣ်တၢ် ဝံၤဘျီန့ၣ်ဒီး တူၢ်ဝဲဒၣ်တကဲဘၣ် ပနီၢ်စံၣ်လိာ်ဒီးသုးခိၣ်ဖးဒိၣ်တဂၤသုဘၣ်န့ၣ် ဟးထီၣ်ကွံာ်ဝဲဒၣ်ခံဂၤလၢာ် အခီပညီပှၤခံဂၤန့ၣ်ဒီး ပြဿနာအိၣ်ခံဂၤလၢာ် နီၢ်စံၣ်ကွံာ်ဝဲဒၣ်ခံဂၤလၢာ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်ဒီး ဒ်သိးဒီးယတဲန့ၣ်လီၤ ခီဖျိလၢအဝဲ တၢ်ဖံးတၢ်မၤတၢ်နၢ်ပၢၢ်တလိၤလိာ်သးဘၣ်အဃိသတးဒီးန့ၣ်ဒီး တၢ်ဘၣ်ဂ့ၤဂူာ်ကဲထီၣ်ဝဲဒၣ်န့ၣ်လီၤ. ကဲ အဝဲပဟဲက့ၤကဒါက့ၤလၢသုးခိၣ်ဖးဒိၣ်ထီၣ်ကဒါက့ၤလၢ သုးခိၣ်ကျၢၢ်ဒိၣ်စိကတၢၢ်တဂၤ အမံၤဝဲဒၣ်လၢ Drapatyi, Mykola Drapatyi တဂၤအံၤ တဲဝဲဒၣ်ပှၤဝဲအံၤန့ၣ် မ့ၢ်သုးစၢၤသွဲၣ်သီလီၤ. ဖဲ 2014 န့ၣ် တဲဝဲဒၣ် အဝဲကဲစးလဲၣ်လီၤ ပှၤဝဲန့ၣ် ဖဲန့ၣ်အခါန့ၣ် ယဆိကမိၣ်သးလၢတမ့ၢ်လၢအညါ အပူၤကွံာ် 10 ဘျဲၣ်လံ ဖဲန့ၣ်အခါန့ၣ်ဒီး ယဆိကမိၣ်သးပှၤန့ၣ်အညါကစၢ်လီၤ. ဖဲန့ၣ်န့ၣ်ဒီး တဲဝဲဒၣ်တၢ်ဂ့ၢ်န့ၣ် ကဲထီၣ်သးလၢ Mariupol ဒီးအဝဲဒၣ်ပှၤပူထီၣ်တၢ်အိၣ်တဒူၣ် ဖဲန့ၣ်အခါန့ၣ် ပှၤသ့ၣ်တဖၣ်န့ၣ် အဲၣ်ဘၣ် Russia နီၤ ပူထီၣ်တၢ်လၢဝ့ၢ် Kharkiv လၢ Kyiv ဆူ အဝဲဒၣ်လၢဝ့ၢ် Mariupol နီၤ ပှၤသ့ၣ်တဖၣ်န့ၣ် ပူထီၣ်တၢ်ဝံၤဘျီန့ၣ်ဒီး သုးခိၣ်တဂၤအံၤန့ၣ်လီၤ Drapatyi န့ၣ်လီၤ အဝဲနီၣ်ဝဲဒၣ် tank ကန့ၣ် တၢ်ရူဖျိးကွံာ်ဝဲဒၣ်ပှၤပူထီၣ်တၢ်သ့ၣ်တဖၣ်န့ၣ် အတၢ်ပာ်လီၤဃာ်တၢ်ဒီသဒၢကါခီၣ်ပၣ်မနုၤမတၤန့ၣ် ဖျိးကယၢ်ပာ်ကလာ် နီၤ ဒီးတဲဝဲဒၣ်သုးခိၣ် Drapatyi တဂၤအံၤန့ၣ်လီၤ. မ့ၢ်ပှၤတဂၤလၢ ပတုာ်ကွံာ်ဝဲဒၣ် Russia အတၢ်လဲၤနုာ်လီၤဝဲဒၣ်လၢ Kharkiv လၢ Kherson ဖဲအပူၤကွံာ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး အဝဲမ့ၢ်ပှၤသုးခိၣ်တဂၤ လၢအညါမ့ၢ်တပှၢ်လၢကဲဆီဘၣ် ဘၣ်ဆၣ်သနာ်က့ အတၢ်လဲၤခီဖျိဒုးတဒိးကွဲးယံၤဘၣ်, မ့ၢ်ပှၤတဂၤလၢလဲၤဟီက့ၤလီၤ လၢအတၢ်ဖံးတၢ်မၤအပူၤန့ၣ်, အဃိသတးဒီးန့ၣ်ဒီး တၢ်ကစီၣ်ကွဲးက့ၤဝဲဆူမဲာ်ညါ တဲဝဲဒၣ် โดย Zelensky มอบหมายภารกิจเร่งด่วนให้ปรับปรุงยุทธศาสตร์การรบ Zelensky န့ၣ်ဒီး အးလီၤက့ၤဝဲဒၣ်ဒုးယၤ ရဲၣ်ကျဲၤအတၢ်ဖံးတၢ်မၤလၢအစုပူၤ လၢကဘၣ်ဘှီဘၣ်မၤဂ့ၤထီၣ်တၢ်ဒုးတၢ်ယၤအမဲာ်သၣ်လၢအဆိအချ့လီၤ. ဝံၤဘျီန့ၣ်ဒီး မၤဂ့ၤထီၣ်က့ၤဝဲဒၣ် သုးတၢ်အ network မ့ၢ်နီၤ ปรับปรุงระบบการเกณฑ์ทหาร ပကတဲဒ်လဲၣ် မၤဂ့ၤထီၣ်က့ၤဘၣ်ဃးဒီး တၢ်ကထၢသုး အပိာ်အပၢ် ကဘၣ်ထၢ ပှၤသုးဖိသ့ၣ်တဖၣ်ဒ်လဲၣ်, ဝံၤဘျီန့ၣ်ဒီး จัดหาอาวุธและโดรนเข้าสู่แนวหน้าอย่างรวดเร็ว ဆှၢထီၣ်ကျိချံမျိာ်သၣ်ဒီး drone သ့ၣ်တဖၣ်လၢတၢ်မဲာ်ညါ လၢအဆိအချ့, ဝံၤဘျီန့ၣ် တဲဝဲ ตลอดจนยกระดับป้องกันภัยทางอากาศ เพื่อรับมือการปูพรมถล่มของรัสเซียอย่างต่อเนื่อง အဝဲအတၢ်မၤဖးအါ လၢ Zelensky ဟ့ၣ်လီၤဃာ်အီၤန့ၣ် လၢကဘၣ်ဒီသဒၢမူကပိာ်လိၤ လၢခီဖျိလၢ Russia န့ၣ် ခးဝဲဒၣ် Ukraine ဒီးမျိာ်သၣ်ယူၤဒီး drone သ့ၣ်တဖၣ်န့ၣ် ဒီယုၢ်က့ၤလီၤ. အဃိသတးဒီးန့ၣ်ဒီး အဝဲန့ၣ် Mykolaiv Drapatyi အတၢ်ဖံးတၢ်မၤအိၣ် လၢကဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ် လၢသုးခိၣ်ကျၢၢ်ဖးဒိၣ် Oleksandr Syrskyi အလီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ မၤတဘၣ်ဘၣ် လၢတၢ်ဒုးတၢ်ယၤအပူၤန့ၣ်ဒီး အနီၢ်ကီၢ်န့ၣ်ဒုး လၢကဂ့ၤထီၣ်အဂီၢ်လီၤမး, လၢတၢ်ခဲလၢာ်ကဂ့ၤထီၣ်အဂီၢ်လီၤ. ဒီးဘၣ်န့ၢ်ပှၤသးကိးဂၤဒုး တဘၣ်န့ၢ်ပှၤသးဘၣ်, တၢ်ဆီတလဲန့ၣ်ဒီး ကဘၣ်အိၣ်ထီၣ်ကကးအံၤလီၤ မၤတဘၣ်ဘၣ်. ယဆိကမိၣ်သးဒီး အတၢ်ကဂ့ၤထီၣ်က့ၤဝဲဒၣ်ဆူမဲာ်ညါ ကွ့ၢ်ကွ့ၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲလီၤ. တၢ်ဘျုး.